ကဲဟါလၢအဂ့ၤ ဒီပုၢ်ဝဲၢ်ကိးဒံးနီၢ်ဂၤဒဲးနီၤ, တဟါညါအံၤန့ၣ် ပကတဲဘၣ်ဃးဝဲဒၣ်အဝဲန့ၣ် ကၠီၣ်တဲာ် YouTuber မံၤဟူသၣ်ဖျါတဂၤလၢအဝဲန့ၣ် အလဲၤသံဝဲဒၣ်လၢ Georgia ထံကီၢ်မ့ၢ်နီၤ, ဒီးအဝဲမ့ၢ်ဝဲဒၣ် YouTuber တဂၤလၢအ travel နီၤ, အဝဲကဲဝဲဒၣ် YouTuber တဂၤလၢ အလဲၤတၢ်က့ၤတၢ်လၢအလဲၤဟးလၢထံကီၢ်တဘ့ၣ်တဘ့ၣ်ကန့ၣ်မ့ၢ်နီၤ, မဟါကယမၤ live န့ၣ် ယတဲတစဲးဖိစ့ၢ် ဘၣ်မနုၤဃိလဲၣ်, ယထံၣ်ဝဲဒၣ်လၢဟဲဖျါထီၣ်စဲးန့ၣ်ဧါနီၤ, မဟါကန့ၣ်အီၤဒ်န့ၣ် တၢ်ကစီၣ်န့ၣ်ဟဲဖျါထီၣ်လီၤလၢအဝဲဟးလီၤမၢ်လီၤနီၤ, နာ်က့တနံၤညါအံၤန့ၣ် ပကွၢ်ဝဲဒၣ်တၢ်ကစီၣ်န့ၣ်နီၤ, တၢ်ပာ်ဖျါထီၣ်ဝဲဒၣ်လၢအဝဲသံနီၤ, အဃိန့ၣ် ပကတဲဝဲဒၣ်တၢ်တခါန့ၣ်မ့ၢ်နီၤ. Okay ဒီပုၢ်ဝဲၢ်လၢဟဲထီၣ်စဲးခံသ့ၣ်တဖၣ်သ့ၣ်နီၤ, ဟါလၢအဂ့ၤ ဟါလၢအဂ့ၤကိးဒံးနီၢ်ဂၤဒဲး, တနံၤညါအံၤန့ၣ်လၢ July 29 သီလံနီၤ, မ့ၢ်ဝဲဒၣ် အဝဲန့ၣ် Wednesday နီၤ, ဒီးခဲမုၢ်ဆ့ၣ်န့ၣ် ကမ့ၢ်ဝဲဒၣ် လါ July အသီ 30, ကမ့ၢ်ဝဲဒၣ် Thursday နီၤ, လါ July ဝဲန့ၣ် အိၣ်ဝဲဒၣ်တုၤလၢ 31 သီနီၤ, အဃိန့ၣ် မုၢ်ဃုနံၤန့ၣ် အကဲဒၣ်လါ August ထီၣ် 1 သီနီၤ, သ့ၣ်ညါဘၣ် ဒုးသ့ၣ်နီၣ်ထီၣ်သုလၢအဝဲန့ၣ် လံာ်နံၣ်လံာ်လါဟီ အတဲတဘၣ်ဘၣ်နီၤ. Okay အဃိန့ၣ် ပကတဲဘၣ်ဃးဝဲဒၣ် ကၠီၣ်တဲာ် YouTuber တဂၤအံၤအဂ့ၢ်နီၤ, အဝဲ ဟးလီၤမၢ်နီၤ, မဟါကတနံၤန့ၣ် ပထံၣ်လၢဟးလီၤမၢ်, ဘၣ်ဆၣ်ဒီးတနံၤညါအံၤန့ၣ်နီၤ အဝဲန့ၣ် တၢ်ကစီၣ်ဟဲဖျါထီၣ်လၢအဝဲဟးလီၤမၢ်တမ့ၢ်လၢၤဘၣ်နီၤ, အဝဲသံနီၤ, ဘၣ်တၢ်ထံၣ်န့ၢ်ဝဲဒၣ်လၢအသံဝဲဒၣ်လၢ Georgia နီၤ, ဒီးဒီပုၢ်ဝဲၢ် Georgia န့ၣ် တမ့ၢ်ဝဲဒၣ် Georgia State လၢကီၢ်အမဲရကၤဘၣ်, okay, Georgia န့ၣ်မ့ၢ်ဝဲဒၣ် ထံကီၢ်လၢအအိၣ်ဝဲဒၣ်လၢအဝဲန့ၣ်မုၢ်ထီၣ် Europe မ့ၢ်နီၤ, ယက Google စၢ်ကွၢ်ဝဲန့ၣ် Georgia ထံကီၢ်နီၤ, country, okay, okay နီၤ, Georgia ထံကီၢ်ဝဲအံၤန့ၣ်နီၤ, အိၣ်ဝဲဒၣ်လၢ intersection of Europe and Asia နီၤ, ထံကီၢ်ဝဲအံၤန့ၣ် အိၣ်ဝဲဒၣ်လၢကီၢ်ယူရပၤ ဒီးကီၢ်မိၢ်ပှၢ် Asia အဆၢဖဲန့ၣ်ဒၣ်ဝဲ, ဒီးတဘျီခါန့ၣ် Georgia ထံကီၢ်ဝဲအံၤန့ၣ် အိၣ်ဝဲဒၣ်လၢ Soviet Republic နီၤ, အဝဲန့ၣ် Soviet ထံကီၢ်ပူၤဒၣ်ဝဲနီၤ, အဃိန့ၣ် ထံကီၢ်ဝဲအံၤန့ၣ် အဝဲအနီၣ်တယာ်န့ၣ် မၤသးဒ်အံၤမ့ၢ်နီၤ, ယကပျးန့ၢ်သု Georgia, Georgia ထံကီၢ်နီၣ်တယာ်န့ၣ် အဂီၢ်ဂီၢ်ဒ်အံၤမ့ၢ်နီၤ, အဝဲထံကီၢ်နီၣ်တယာ်န့ၣ်ဒ်အံၤ, ဒီးယကကွၢ်စးဝဲလၢအဝဲန့ၣ် ပှၤလဲၤဟးအါမးနီၤ, ထံကီၢ်တဘ့ၣ်န့ၣ် အပူၤကွံာ်တလါလီၤန့ၣ် ယသကိးတဂၤလၢ အအိၣ်ဝဲဒၣ်လၢဖဲအံၤမ့ၢ်နီၤ, အလဲၤဟးလၢ Georgia က့နီၤ, ဖိဒါနီၢ်မုၢ်အ့ လီၤအဲၣ်ညါတၢ်ဘျုးလီၤနီၤ, လီၤအဲၣ်တဘျီဘျီ လၤအၢတဘျီဘျီ မဲာ်ဃါနၢ်ဃါတဘျီဘျီနီၤ, သ့ၣ်ညါလီၤနီၤ, အဝဲန့ၣ် ထံကီၢ်ဝဲအံၤန့ၣ် နကွၢ်စးဝဲမ့ၢ်နီၤ, အမုာ်ဖးဒိၣ်ညါမ့ၢ်နီၤ, Georgia ထံကီၢ်ဝဲအံၤန့ၣ်နီၤ ယဆိကမိၣ်တလိၣ် visa ဘၣ်နီၤ, ပဝဲလၢပကဲဝဲဒၣ် အမဲရကၤ citizen သ့ၣ် ပမ့ၢ်ကၠီၣ်ဝဲဒၣ် အမဲရကၤ passport န့ၣ် ပလဲၤဟးန့ၣ် တလိၣ် visa ဘၣ်. ထံကီၢ်ဝဲအံၤန့ၣ် အမုာ်လီၤနီၤ, ပှၤလဲၤဟးအါမးနီၤ, ယဆိကမိၣ်ခါဆူညါတဘျီန့ၣ် ယကလဲၤဟးနီၤ, မ့ၢ်ယဘၣ်ကဲ YouTuber လၢအဟးဘၣ် မ့ၢ်သုကကွၢ်ဂီၤကဲနီၤ, သုတကွၢ်ဘၣ်, ဘၣ်ကဲ YouTuber လၢအအ့ၣ်လိာ်သးမးန့ၣ် သုကွၢ်နီၤ, မ့တမ့ၢ်လီၤ. Okay, ဒီးကဲ ပကကွၢ်လီၤဝဲဒၣ်အဝဲန့ၣ် ပှၤအဝဲအဂ့ၢ်ကျိၤဟဲထီၣ်န့ၣ် ဒီဒူၣ်လီၤနီၤ, အဃိသတးန့ၣ် ယကကွၢ်ဆိဝဲဒၣ်လၢအံၤနီၤ. အဃိန့ၣ် အဝဲအ YouTuber အမံၤအီၤဒ်န့ၣ်နီၤ, အကဲဒၣ် Losolo ဧါနီၤ, Losolo နီၤ, မ့ၢ်ယကိးဒၣ်န့ၣ် ဘၣ်တသ့ၣ်ညါဘၣ်နီၤ, ပှၤတဂၤအံၤတၢ်ယိၤကျိာ်မ့ၢ်ယကိးတဘၣ်ဘၣ်နီၤ, အဝဲန့ၣ်ကဲဒၣ်ပှၤတဂၤအံၤနီၤ, အဝဲန့ၣ် YouTuber တဂၤဝဲအံၤနီၤ, ကွၢ်န့ၢ်သုစဲးလၢအဘူးစဲးနီၤ, သုကထံၣ်လီၤနီၤ, သုကထံၣ်လီၤနီၤ, sorry, ယမ့ၣ်အူတခါန့ၣ် ကပီၤတခါန့ၣ်နီၤ, အန့ၣ်ကဲဝဲဒၣ်ပှၤတဂၤအံၤမ့ၢ်နီၤ, အဃိန့ၣ်ကဲ ပှၤတဂၤအံၤန့ၣ် အမံၤဒိၣ်စ့ၢ်လီၤနီၤ, အမံၤဒိၣ်ဖးဒိၣ်ညါနီၤ, လၢအ Facebook တဝဲ အ social media တဝဲန့ၣ် Facebook လၢ social media ဖဲလဲၣ်သ့ၣ်ညါဘၣ်, ယဆိကမိၣ် Facebook န့ၣ် ပှၤ follow အီၤန့ၣ် 295,000 ဘျဲၣ်နီၤ, ဘျီလၢအ YouTube န့ၣ် ပှၤ follow အီၤ ပှၤ subscribe အတၢ်မ့ၢ်နီၤ, လၢ YouTube ပှၤ subscribe န့ၣ် ဘူးထီၣ်ဝဲဒၣ်လၢတကကွဲၢ် အဃိသတးန့ၣ် နဘၣ်သ့ၣ်ညါဝဲဒၣ်လၢ အ followers ဖးအါညါမ့ၢ်နီၤ, အဝဲ လဲၤတၢ်က့ၤတၢ် အဝဲ လဲၤတၢ်က့ၤတၢ်ဘၣ်ဒ်န့ၣ် ဒိဝဲဒၣ် video လၢထံကီၢ်လၢအလဲၤဟးနီၤ, ဒီးဖဲအံၤန့ၣ်နီၤ ပှၤကွဲးဝဲဒၣ်အဝဲအဂ့ၢ်ကျိၤနီၤ, အဝဲန့ၣ်စးထီၣ်ဝဲဒၣ်တၢ်အိၣ်မူလၢ ပှၤမၤတၢ်လၢစက်ရုံနီၤ, ပှၤလဲၤမၤတၢ်လၢစဲးဖီကၢ်တၢ်မၤလီၢ်ဒၣ်ဝဲ, ဒီးတုၤလၢအကဲထီၣ်ဒၣ်ပှၤတဂၤလၢလဲၤတုၤဝဲဒၣ်လၢထံကီၢ်အဘ့ၣ် 50 ဒၣ်ဝဲနီၤ, ဒီးတၢ်ပာ်ဖျါထီၣ်ဝဲဒၣ်နီၤ အဝဲအတၢ်လဲၤလၢခံကတၢၢ်လၢအလီၤသးအုးနီၤ, အဝဲမ့ၢ်ဝဲဒၣ်ကၠီၣ်တဲာ်ကီၢ် YouTuber, travel YouTuber နီၤ, ပှၤလဲၤတၢ်က့ၤတၢ်အဒိဝဲဒၣ်တၢ်ဂီၤ video မး, တၢ်ဂီၤမ့ၢ်အဒိ video လၢအလဲၤဟးဝဲဒၣ်လၢထံကီၢ်တဘ့ၣ်တဘ့ၣ်တဘ့ၣ်ဒၣ်ဝဲနီၤ, ဒီးအဝဲစးထီၣ်ဝဲဒၣ်အခီၣ်ထံးန့ၣ်နီၤ တဲဒၣ်လၢ အဝဲစးထီၣ်ဝဲဒၣ်မၤတၢ်လၢစက်ရုံဒၣ်ဝဲနီၤ, စူးဃာ်ဝဲဒၣ်စ့နီၤ, ဘျီဒ်န့ၣ်စူးဃာ်ဝဲဒၣ်စ့ ဘၣ်မ့ၢ်နီၤ, ကၠီၣ်တဲာ်စ့န့ၣ် 3 ကလီၢ်ဒၣ်ဝဲနီၤ, ဘျီဖဲန့ၣ်ဒၣ်ဝဲန့ၣ်နီၤ အဝဲလဲၤစးထီၣ်ဟးဝဲဒၣ် ထံကီၢ်လၢဒ်သိးအလၢာ်ကျိၤလၢာ်စ့စှၤမ့ၢ်နီၤ, ဒီပုၢ်ဝဲၢ်တၢ်လၢနလဲၤလၢထံဂုၤကီၢ်ဂၤန့ၣ်မ့ၢ်နီၤ, အလၢာ်စ့ဒ်လၢနာ်က့သ့ၣ် နမ့ၢ်အဲၣ်ဒိးလဲၤထံကီၢ်လၢ နအဲၣ်ဒိးလဲၤဟးလၢ တလၢာ်ကျိၤလၢာ်စ့ထဲန့ၣ်ဘၣ်န့ၣ် နဟးသ့လီၤမ့ၢ်နီၤ, အရ့ဒိၣ်ဒၣ်နကဘီယူၤလဲၤမၤသ့နီၤ, hotel သ့ၣ်န့ၣ် နဃုတၢ်လီၢ် နမံတၢ်လီၢ်လၢဒ်သိးအပှ့ၤဘၣ်သ့ၣ်အိၣ်လီၤအဒိ ဒ်သိးနမ့ၢ်လဲၤဟးလၢ Europe ထံကီၢ်သ့ၣ်န့ၣ် အါတက့ၢ်န့ၣ် တၢ်ပှ့ၤဒိၣ်မ့ၢ်ဧါနီၤ, ဘၣ်ဆၣ်ဒီးနလဲၤမံဝဲဒၣ် ဒၢးလၢပှၤ share ကန့ၣ်မ့ၢ်သ့ၣ်သ့လီၤမ့ၢ်နီၤ, နာ်က့ယဲယလဲၤခါဒ်န့ၣ် ယငါ hotel မုၢ်နီလီၤမ့ၢ် ဘၣ်မနုၤဃိလဲၣ် ယစ့အါ တမ့ၢ်ဘၣ် တဲလိာ်ကွဲးသ့လီၤ, okay, ဘၣ်မနုၤဃိလဲၣ် အဝဲန့ၣ် အ comfortable ဒိၣ်စဲးမ့ၢ်နီၤ, နာ်က့သ့ၣ်န့ၣ် ယအဲၣ်ဒိးစံးတၢ်န့ၣ် နဟးလိာ်ကွဲလၢအလၢာ်ကျိၤလၢာ်စ့စှၤဒ်န့ၣ်အိၣ်နီၤ, ဒီးအဝဲမ့ၢ်ဝဲဒၣ်ပှၤတဂၤလၢအစးထီၣ်ဟးလိာ် ဟးဝဲဒၣ်လၢထံကီၢ်ဒ်န့ၣ်မ့ၢ်နီၤ, လၢတၢ်လၢာ်ကျိၤလၢာ်စ့စှၤနီၤ, တမ့ၢ်လၢဒၣ်ဒ်သိး နလဲၤတဘျီဃီဒီးလၢ hotel ဒီးလၢ ပကတဲဒ်လဲၣ် တၢ်လီၢ်တၢ်ကျဲလၢအပှ့ၤဒိၣ်ဒီးသူစ့ကန့ၣ်ဘၣ်မ့ၢ်နီၤ, လၢဒ်သိးထံကီၢ်တဘ့ၣ် မုၢ်ထံမုၢ်ဂီၤတၢ်အိၣ်မူကန့ၣ်နီၤ, အဝဲလဲၤဒၣ်ဒီးဒိဝဲဒၣ် video vlog ကန့ၣ်သ့ၣ်တဖၣ်နီၤ, အဝဲအမံၤအနီၢ်ကီၢ်ဒ်န့ၣ်နီၤ လၢယိၤကျိာ်န့ၣ် ယဖးတဘၣ် အဃိသတးန့ၣ် sorry လီၤဝဲၢ်ဖိနီၤ, လၢယိၤကျိာ်ယဖးတဘၣ်ဘၣ်နီၤ, နာ်က့သ့ၣ်အီၤဒ်န့ၣ် အဝဲအိၣ်ဝဲဒၣ်လၢ ခါဆ့ကီၢ်စဲၣ်ဒၣ်ဝဲနီၤ, အဝဲအိၣ်ဖျဲၣ်ထီၣ်ဝဲဒၣ်ဖဲန့ၣ်နီၤ, ဒီးတဲဒၣ်အပၢ်သံဝံၤအလီၢ်ခံန့ၣ် အဝဲဒိၣ်ထီၣ်ဝဲဒၣ်လၢအဖံအစုပူၤလီၤနီၤ, အဖံဒၣ်ဝဲန့ၣ် ကွၢ်ဒိၣ်ထီၣ်ဝဲဒၣ်အီၤနီၤ, ဒီးအဝဲထီၣ်ကၠိခါန့ၣ် အဝဲမ့ၢ်ပှၤဖျဲတဂၤလီၤနီၤ, ဒ်သိးအဒိးန့ၢ်ဘၣ်ဝဲဒၣ် scholarship နီၤ, ဒိးန့ၢ်ဘၣ်ဝဲဒၣ်စ့ scholarship သ့ၣ်တဖၣ်လၢ တၢ်ကူၣ်ဘၣ်ကူၣ်သ့ တၢ်မၤလိတၢ်အဂီၢ်ကန့ၣ်သ့ၣ်နီၤ, ဒီးအဝဲဖျိထီၣ်ဝဲဒၣ်ကၠိဝံၤန့ၣ်နီၤ, အဝဲလဲၤနုာ်လီၤမၤတၢ်လၢ ဘီကီၢ်စဲးဖီကဟၣ်တၢ်မၤလီၤတီၤဖဲန့ၣ်ဒၣ်ဝဲ, တနံၤဒၣ်ဝဲန့ၣ်နီၤ, ပှၤဟ့ၣ်ဝဲဒၣ်တၢ်ဘူးတၢ်လဲတနံၤန့ၣ်နီၤ, ဘၣ်နီၤ, စံးတၢ်န့ၣ် ကၠီၣ်တဲာ်စ့ 300 နီၤ, တနံၤန့ၣ်သၢပီၢ်ဒၣ်ဝဲနီၤ, ဘျီဖဲန့ၣ် အဝဲတီထီၣ်ဝဲဒၣ် scholarship န့ၣ် အဝဲဒိးန့ၢ်ဘၣ်ဝဲဒၣ် scholarship လၢ Chulalongkorn University နီၤ, Chulalongkorn University န့ၣ် အိၣ်လၢဝ့ၢ်ဘီကီၢ်ဒီး အဝဲန့ၣ် university ဝဲဒီး ယနၢ်ဟူဘၣ်အမံၤဖးအါညါမ့ၢ်နီၤ, အဃိသတးန့ၣ် မ့ၢ်အကဲ university လၢ prestigious ဒ်သိးအပတီၢ်ထီအမံၤဒိၣ်ကန့ၣ်အယဲနီၤ ယဆိကမိၣ်နီၤ, အဃိန့ၣ် အဝဲဒိးန့ၢ်ဘၣ်ဝဲဒၣ် scholarship လၢကလဲၤထီၣ်ဝဲဒၣ် university ဒၣ်ဝဲနီၤ, ဘၣ်ဆၣ်ဒီးဖဲဒၣ်ထီၣ်ဝဲဒၣ် university အဆၢကတီၢ်ဒၣ်ဝဲန့ၣ် အဝဲမၤဝဲဒၣ်တၢ်မၤ part time ဘီနုၤန့ၣ် အစူးဃာ်ဝဲဒၣ်စ့လီၤနီၤ, ဘျီတုၤလၢအဝဲန့ၢ်ဘွဲ့နီၤ, အဝဲ graduate ဝဲဒၣ်နီၤ, အဝဲန့ၢ်ဘွဲ့ဘျီဒ်န့ၣ် အစူးဃာ်ဝဲဒၣ်စ့အိၣ်ဝဲဒၣ်လၢ ဘၣ်မ့ၢ်နီၤ, စံးတၢ်န့ၣ် ကၠီၣ်တဲာ်စ့န့ၣ် သၢကလီၢ်ဒၣ်ဝဲနီၤ, ဖဲန့ၣ်ဒၣ်ဝဲန့ၣ်နီၤ, အဝဲအသးနံၣ်အိၣ်ဝဲဒၣ် 24 နံၣ်ဒီး အဝဲစးထီၣ်ဟးဝဲဒၣ်လၢထံကီၢ်တဘ့ၣ်တဘ့ၣ်ဒၣ်ဝဲနီၤ, အဝဲစးထီၣ်ဟးလၢထံကီၢ်နီၤ, အဝဲ မ့ၢ်ဘၣ်တဲန့ၣ် ပာ်လီၤသးလၢ ဟ့ၣ် အကကဲ YouTuber လီၤနီၤ, အကဒိဝဲဒၣ် video လၢအလဲၤဝဲဒၣ်လၢထံကီၢ်တဘ့ၣ်တဘ့ၣ်တဘ့ၣ်ဒၣ်ဝဲ, ဒီးအဝဲလဲၤဟးလၢထံကီၢ်သ့ၣ်တဖၣ်နီၤ, အဝဲမၤဒီး backpack ဖိတၢ်ဖိနီၤ, လၢအံၤနီၤ, အဝဲန့ၣ်ဒီး အဝဲန့ၣ်လဲၤလၢထံကီၢ်တဘ့ၣ်တဘ့ၣ်ကန့ၣ်မ့ၢ်နီၤ, ဘျီန့ၣ်ဒိ video သ့ၣ်မတၤသ့ၣ်ဒီး အ follower အိၣ်ဒီဒူၣ်နီၤ, တၢ်ကန့ၣ်မ့ၢ်သ့ၣ် နကွၢ်မုာ်လီၤမ့ၢ်ဧါနီၤ, နမ့ၢ်တလဲၤတုၤဘၣ်က့ၤတဘၣ်န့ၣ်နီၤ နကွၢ်န့ၣ်မုာ်မ့ၢ်နီၤ, တဘျီတခီၣ်န့ၣ် ယဲယကွၢ်တကန့ၣ်မုာ် ဒ်သိးယဖီအီၣ်တၢ်န့ၣ် ယအိးထီၣ်ဘျီန့ၣ် ယကွၢ်ဘျါဘျါဖီအီၣ်တၢ် မ့တမ့ၢ်ဒီး မ့ၢ်ဘၣ်လၢယဘၣ်မၤတၢ်ဖံးတၢ်မၤလၢ computer ဒီး ယအိးထီၣ်ကန့ၣ်ဒီး ယကွၢ်ကန့ၣ်မ့ၢ်သ့ၣ်မ့ၢ်နီၤ, နာ်က့အဝဲအီၤဒ်န့ၣ် ယတ follow အီၤ ယတသ့ၣ်ညါဘၣ်, ဘၣ်မနုၤဃိလဲၣ် အဝဲအမံၤဒိၣ်လၢယိၤကီၢ်တပၤဒီး ယတသ့ၣ်ညါဘၣ်ကန့ၣ်မ့ၢ်နီၤ, တမ့ၢ်လၢပသ့ၣ်ညါပှၤမံၤဒိၣ်ကိးဂၤဒဲးဘၣ်, ဘၣ်ဆၣ်ဒီး မဟါကနံၤန့ၣ် အဝဲ ယထံၣ်လီၤဝဲဒၣ်တၢ်ကစီၣ်လၢအဝဲဟးလီၤမၢ်တၢ်ဂ့ၢ်တၢ်ကျိၤ တၢ်ကစီၣ်တခါန့ၣ် ဟဲပၢၢ်ထီၣ်ဒီးတနံၤညါအီၤဒ်န့ၣ် တၢ်ပာ်ဖျါထီၣ်လၢအဝဲသံဝဲဒၣ်နီၤ, အဃိန့ၣ် ပတဲဝဲဒၣ်နီၤ, ဒီးအဝဲစးထီၣ်ဟးဝဲဒၣ်နီၤ, တဲဝဲဒၣ်လၢ အဝဲလဲၤဝဲဒၣ်လၢတၢ်လီၢ်တၢ်ကျဲသ့ၣ်န့ၣ်မ့ၢ်နီၤ, တမ့ၢ်ဝဲဒၣ်ဒ်သိး luxury တဲကလၤဝါကျိာ်မနုၤဘၣ်, တၢ်တဖျၢၣ်န့ၣ် တဲဘၣ်ကီးမး, တမ့ၢ်ဒၣ်ဒ်သိးလဲၤလၢတၢ်လီၢ်တၢ်ကျဲလၢအပတီၢ်ထီလၢအလၢာ်ကျိၣ်လၢာ်စ့ luxury ကန့ၣ်ဘၣ်မ့ၢ်နီၤ, လၢဒ်သိးမုၢ်ဆ့ၣ်မုၢ်ဂီၤပှၤတၢ်အိၣ်မူကန့ၣ်နီၤ, ထံဖိကီၢ်ဖိလၢအဝဲလဲၤဟးဝဲဒၣ်လၢထံကီၢ်သ့ၣ် ထံဖိကီၢ်ဖိအတၢ်အိၣ်မူလၢကျဲမုၢ်ဖီခိၣ်မ့ၢ်ဂ့ၤနီၤ, ဒီးအဝဲပာ်ဖျါထီၣ်ဝဲဒၣ်လၢနကလဲၤဟးက့ၤဟးတၢ်န့ၣ် ကလၢာ်ကျိၣ်လၢာ်စ့စှၤတဝဲန့ၣ်နီၤ, နကဘၣ်မၤဒ်လဲၣ်ဒ်လဲၣ်အဃိန့ၣ်နီၤ, အဝဲပှၤ follow ဝဲဒၣ်အီၤအါနီၤ, လၢ Facebook န့ၣ် ပှၤ follow အီၤန့ၣ် 2500 ကကွဲၢ်, လၢ YouTube န့ၣ် ပှၤ subscribe အတၢ်န့ၣ်အိၣ်ဝဲဒၣ် 90,000,000 ညါနီၤ, ဘူးထီၣ်လၢတကကွဲၢ်ညါ တၢ်န့ၣ်တကဘၢၣ်ဘၣ်နီၤ, တၢ်န့ၣ်အ follower ဒီဒူၣ်လီၤနီၤ. အဃိန့ၣ်လၢအပူၤကွံာ်တလါန့ၣ် အဝဲလဲၤဟးဝဲဒၣ်လၢ Georgia ထံကီၢ်နီၤ, ဒီးဒီပုၢ်ဝဲၢ် Georgia ထံကီၢ်န့ၣ် ယတဲပျးသုလံနီၤ, Georgia ထံကီၢ်န့ၣ် အိၣ်ဝဲဒၣ်လၢအဝဲန့ၣ် Europe ဒီး Asia အဆၢမ့ၢ်နီၤ, ကီၢ်ယူရပၤဒီး Asia အဆၢဖဲန့ၣ်ဒၣ်ဝဲနီၤ, အဝဲလဲၤဝဲဒၣ်တဂၤလီၤနီၤ. ဘျီန့ၣ် အဝဲလဲၤတုၤဝဲဒၣ်လၢ July 13 သီအနံၤဘၣ်ယၤနီၤ, ဘျီစးထီၣ်ဝဲန့ၣ်ဝံၤလီၢ်ခံန့ၣ် အဟံၣ်ဖိဃီဖိဒၣ်ဝဲန့ၣ် ဆဲးကျၢအီၤတဟူလၢၤဘၣ်နီၤ. အဃိန့ၣ် မဟါကတနံၤန့ၣ် ပထံၣ်ဝဲဒၣ်လၢတၢ်ကစီၣ်ဟဲထီၣ်ဝဲဒၣ်လၢအဝဲဟးလီၤမၢ်ဖဲန့ၣ်ခါန့ၣ်နီၤ, အဟံၣ်ဖိဃီဖိဆဲးကျၢအီၤတဟူဘၣ်န့ၣ် အိၣ်ဝဲဒၣ်လၢ မ့ၢ် ဒီနွံညါမ့ၢ်နီၤ, ဒီနွံညါအဃိသတးန့ၣ် ဃ့ထီၣ်ဝဲဒၣ်တၢ်မၤစၢၤအကၠီတဝဲန့ၣ်နီၤ, ဃ့ထီၣ်ဝဲဒၣ်တၢ်မၤစၢၤ လၢဒ်သိးပှၤကမၤစၢၤဃုစၢ်ယဲနီၤ, ဃ့ထီၣ်ဝဲဒၣ်လၢ social media ကန့ၣ်နီၤ. ဒီးတနံၤညါအံၤန့ၣ်နီၤ ပထံၣ်ဝဲဒၣ်လၢတၢ်ကစီၣ်ဟဲထီၣ်ဝဲဒၣ်လၢ တၢ်ထံၣ်န့ၢ်ဝဲဒၣ်လၢအဝဲသံဝဲဒၣ်လၢအဝဲန့ၣ် hotel လၢအဝဲန့ၣ် Georgia ဖဲန့ၣ် အဃိန့ၣ် လီၤဆိကမိၣ်မ့ၢ်နီၤ, လၢတၢ်ကစီၣ်ဒ်န့ၣ် ပာ်ဖျါထီၣ်ဝဲဒၣ်လၢအဝဲမၤသံလိာ်သးနီၤ. နာ်က့ဒီပုၢ်ဝဲၢ် ယတနာ်ဘၣ် တၢ်လၢပ travel န့ၣ်ယၤနီၤ, ယၤယ travel ဘူးမ့ၢ်ဧါနီၤ, တၢ်လၢပဟးကသုၣ်ကသီ ပဟးလၢပှၤထံပှၤကီၢ်ဂၤန့ၣ် ပသးခုသပှၢ်လီၤနီၤ. တနံၤတနံၤန့ၣ် ပအိၣ်ဒီးဖဲလဲၣ်, ဟ့ၣ် ခဲမုၢ်ဆ့ၣ် ယကလဲၤလၢဖဲလဲၣ်, ဟ့ၣ် ခဲမုၢ်ဆ့ၣ် ယအဲၣ်ဒိးလဲၤဟးတၢ်လီၢ်ဖဲလဲၣ်ဖဲလဲၣ်ကန့ၣ်နီၤ. မတၤမးတဆိကမိၣ်လၢ ဟ့ၣ် ယကစၢသံလိာ်သး ယကမၤသံလိာ်သးကန့ၣ်ဘၣ်နီၤ. အဃိသတးန့ၣ် အဝဲအတၢ်သံန့ၣ်မ့ၢ်နီၤ, ယဆိကမိၣ်ဒ်န့ၣ် တၢ်ဂ့ၢ်တၢ်ကျိၤကဘၣ်အိၣ်ဝဲဒၣ်လီၤနီၤ. အဃိန့ၣ် အဝဲန့ၣ် တၢ်ဂ့ၢ်တၢ်ကျိၤကဘၣ်အိၣ်ဝဲဒၣ်လီၤနီၤ. ဖဲအံၤတဝဲန့ၣ်နီၤ ပကွၢ်စးကွၢ်အဝဲဖံန့ၣ် တဲဝဲဒၣ်ဒ်လဲၣ်နီၤ, တဲဒၣ်လၢ ပလံၤထံၣ်ဝဲဒၣ်လၢအဝဲသံဝဲဒၣ်နီၤ, ဒ်သိး အဝဲလဲၤ check in ဝဲဒၣ် hotel မ့ၢ်နီၤ, အဝဲလဲၤ check in ဝဲဒၣ် hotel ဝံၤအီၤဒ်န့ၣ် အတဟးထီၣ်လၢၤလၢ hotel ပူၤဘၣ်နီၤ. ပှၤမၤတၢ်ဖိလၢတၢ်မဲာ်ညါတဝဲန့ၣ် တထံၣ်ဝဲဒၣ်လၢ အတဟးထီၣ်လၢအ hotel ပူၤဘၣ်အဃိန့ၣ်နီၤ, အကိးဝဲဒၣ် မ့ၢ်အလဲၤကွၢ်ဝဲယဲ အလဲၤကွၢ်ဝဲဒီး အထံၣ်ဝဲဒၣ်လၢအသံနီၤ. ဘျီန့ၣ် အဝဲသ့ၣ်ကိးဝဲဒၣ်ပလံၤမ့ၢ်နီၤ. ဒီးဖဲအံၤတဝဲန့ၣ်နီၤ ဒီး ယသးဘၣ်ဖှီၣ်နီၤ, sorry နီၤ, ထံၣ်ဒၣ်လၢအသံနီၤ. နာ်က့သ့ၣ်န့ၣ် လီၤဂာ်လၢဒ်သိးပှၤဆဲးကျၢဝဲဒၣ် ကၠီၣ်တဲၣ်ကီၢ် embassy မ့ၢ်နီၤ, အဝဲန့ၣ် မီၤသီရူလၢအအိၣ်ဘူးဝဲဒၣ်လၢ Georgia အဝ့ၢ်ခိၣ်ဖဲန့ၣ်မ့ၢ်နီၤ. ဘျီဒ်န့ၣ် ဖဲန့ၣ်မးန့ၣ် ပှၤလဲၤ စုံစမ်း မ့ၢ်နီၤ, ပှၤကျိၣ်ထံတၢ်သ့ၣ်လဲၤ စုံစမ်း ဝဲမးန့ၣ်နီၤ, တဲဒၣ်လၢပလံၤတဲပၠးလၢ အဝဲပှၤတဂၤန့ၣ်အသံလံနီၤ, ဘၣ်သ့ၣ်လဲၤကွၢ်ဝဲဒၣ်လၢပှၤပာ်ပှၤသံအလီၢ်နီၤ. ဒီးခဲအံၤန့ၣ် ပလံၤကမၤဝဲဒၣ်ဒ်သိး ပလံၤတမ့ၢ်ဘၣ်နီၤ, ပှၤဘၣ်မူဘၣ်ဒါတဝဲန့ၣ်နီၤ ကမၤဝဲဒၣ် autopsy နီၤ. တၢ်လၢ autopsy စံးတၢ်န့ၣ်နီၤ ပှၤတဂၤမ့ၢ်သံန့ၣ်နီၤ, သံလၢတၢ်ဂ့ၢ်မနုၤလဲၣ် ပှၤမ့ၢ်အဲၣ်ဒိးသ့ၣ်ညါန့ၣ်နီၤ, ပှၤခွဲးဝဲဒၣ်အီၤမ့ၢ်ဂ့ၤ ပှၤစံးဝဲဒၣ်အီၤဒီတဂၤနီၤ, ပှၤခွဲးအိးထီၣ်အဟၢဖၢသ့ၣ်မ့ၢ်ဂ့ၤ ပှၤဆဲးကွၢ်ခဲလၢာ်ခဲဆ့နီၤ, မ့ၢ်အသံလၢတၢ်မူၤတၢ်ဘှီးအဃိဧါ, မ့ၢ်အသံလၢပှၤမၤသံအီၤ, မ့ၢ်အသံလၢအအီၣ်ကမၣ်တၢ်, မ့ၢ်အသံလၢအသွံၣ်ပူၤန့ၣ် တၢ်စုၣ်တၢ်ပျၢ်အိၣ်ဧါနီၤ, တၢ်ဂ့ၢ်တမံၤမံၤတဝဲန့ၣ်နီၤ. တၢ်လၢ autopsy န့ၣ် ကဲဒၣ်ဒ်သိး ပှၤမ့ၢ်သံန့ၣ် ပှၤမၤဒၣ် autopsy နီၤ. အဃိသတးန့ၣ် ဒီပုၢ်ဝဲၢ်ထံကီၢ်ဖဲအံၤသ့ၣ်န့ၣ်နီၤ, ပှၤမ့ၢ်သံတဂၤလၢ်လၢ်န့ၣ် အါတက့ၢ်ပှၤမၤဝဲဒၣ် autopsy လီၤမ့ၢ်ဧါနီၤ. ဒ်သိးပအိၣ်လၢပကစၢ်ပထံကီၢ်န့ၣ် ပှၤမ့ၢ်သံအီၤန့ၣ် လဲၤခူၣ်လီၤန့ၣ်ဝံၤလီၤနီၤ. ဖဲအံၤန့ၣ်နီၤ တၢ်ဂ့ၢ်လၢပှၤမၤ autopsy န့ၣ်နီၤ တဘျီတခီၣ်န့ၣ် လၢခံန့ၣ် ပှၤနီၢ်န့ၣ်သံန့ၣ် တမ့ၢ်သံယိာ်ယိာ်ဘၣ်, ပှၤကူၣ်သံအီၤ ပှၤမၤသံအီၤ ပှၤဒုးအီတၢ်စုၣ်တၢ်ပျၢ်ကန့ၣ်သ့ၣ် လၢခံန့ၣ် တၢ်ဂ့ၢ်ပၢၢ်ထီၣ်က့ၤကန့ၣ်သ့ၣ်အိၣ်မ့ၢ်ဧါနီၤ. ဒီးဖဲန့ၣ် ပကွၢ်စးဝဲ အဝဲအဖံတဝဲန့ၣ် တဲဒၣ်ကလဲၣ်နီၤ, လီၤသးကညီၤကလီၤနီၤ. အဝဲန့ၣ် အဖံတဝဲန့ၣ် တဲဒၣ်လၢအလံၤခွါသံတဝဲန့ၣ်နီၤ, တုၤလၢခဲအံၤန့ၣ် အဝဲတနာ်ဝဲဒၣ်လၢအလံၤခွါသံဘၣ်နီၤ. မတၤကနာ်လဲၣ်နီၤ, မ့ၢ်ဧါနီၤ, နလံၤခွါ လဲၤလၢထံကီၢ်ဂၤဟးဒိ video ညီနုၢ်သူၣ်ဖှံသးညီလီၤနီၤ. သံလၢမ့ၢ်ခွံတလးလီၤမ့ၢ်နီၤ, တမ့ၢ်လၢပဆၢဘၣ်အဒိ, မ့မ့ၢ်လၢအဘၣ်ဒိသံဧါ, မ့တမ့ၢ်တၢ်တမံၤမံၤဧါဒီးကမ့ၢ်မံၤ, အခါဒီးအအိၣ်လၢ hotel ပူၤအသံ, ဒီးပလဲၤအီၤဒ်န့ၣ် တဲဒၣ်လၢ အကဲဒၣ် suicide အကဲဝဲဒၣ်လၢအမၤသံလိာ်သးန့ၣ်နီၤ, တမ့ၢ်လၢနးကသ့ဘၣ်နီၤ. အတဲဒၣ်လၢ hello တဝဲန့ၣ်နီၤ, အသံန့ၣ်နီၤ အဝဲန့ၣ် ပှၤပာ်ဖျါထီၣ်ဝဲဒၣ်နာ်က့သ့ၣ်န့ၣ်နီၤ လၢအဟံၣ်ဖိဃီဖိပာ်အီၤဒ်န့ၣ်နီၤ, တဲဝဲဒၣ်လၢ အတူၢ်ဘၣ်ဝဲဒၣ်လၢ အတၢ်တသံဘၣ်နီၤ, ဒီးတၢ်အုၣ်ကီၤမ့ၢ်တလၢပှဲၤဒံးဘၣ်န့ၣ်နီၤ, အဝဲတအဲၣ်ဒိးနာ်ဝဲဒၣ်လၢအသံဘၣ်နီၤ. ဘျီဒ်န့ၣ် တဲဒၣ်လၢအမ့ၢ်သံဝဲဒၣ်တပှၢ်တၢၢ်ဝဲန့ၣ်နီၤ, တဲဒၣ်လၢ hello န့ၣ် တမ့ၢ်ဒၣ်ပှၤတဂၤလၢအကမၤသံလီၤအသးဘၣ်နီၤ, နမ့ၢ်ဆိကမိၣ်မ့ၢ်က့မ့ၢ်နီၤ, နလဲၤဟးလၢထံဂုၤကီၢ်ဂၤ နကလဲၤမၤသံလီၤသး no မ့ၢ်ဧါနီၤ, နလဲၤန့ၣ် နကျိာ်နက့လၢာ်ဒ်နီၤ ဟးလိာ်ခိၣ်လိာ်ကွဲကန့ၣ်န့ၣ် မတၤမးကလဲၤမၤသံလီၤသးလၢထံဂုၤကီၢ်ဂၤကန့ၣ် တအိၣ်ဘၣ် တအိၣ်ဘၣ်နီၤ, လ့ၤတက့ၤန့ၣ် တအိၣ်ဘၣ်နီၤ. အဃိန့ၣ် တဲဝဲဒၣ်မ့ၢ်နီၤ တမ့ၢ်လၢအဝဲကမၤသံလီၤအသးဘၣ်နီၤ, တဲဒၣ်လၢအဝဲကတ့ထီၣ်န့ၢ်ဝဲဒၣ်အဖံအဟံၣ်နီၤ, အဃိန့ၣ် အဝဲစူးဃာ်ဝဲဒၣ်စ့နီၤ, အဃိန့ၣ် တဲဝဲဒၣ်လၢအဖံန့ၣ် ဘါထုကဖၣ်န့ၢ်ဝဲဒၣ်လၢ တၢ်ထံတၢ်တီသ့ၣ်တဖၣ်န့ၣ် ကအံးထွဲကွၢ်ထွဲဝဲဒၣ်အီၤနီၤ, ဒီးကဟဲက့ၤတုၤဘၣ်ဝဲဒၣ်လၢဟံၣ်ပူၤဖျဲးဒီး တၢ်ကီတၢ်ခဲတၢ်တြီမၤတံာ်တာ်ခဲလၢာ်နီၤ, အဖံတဝဲန့ၣ် ဃ့ဘါထုကဖၣ်န့ၢ်ဝဲဒၣ်လံၤခွါကန့ၣ်နီၤ, ဒီး hello အဝဲန့ၣ် Thai YouTuber တဂၤအံၤမ့ၢ်နီၤ, အဝဲအဖံဒီးအဟံၣ်ဖိဃီဖိသ့ၣ်တဖၣ်မ့ၢ်နီၤ, တဲဝဲဒၣ်လၢတၢ်ကစီၣ်သ့ၣ်န့ၣ်နီၤ လီၤဝဲဒၣ်လၢအဝဲသံနီၤ, ဘၣ်ဆၣ်ဒီးတဲဒၣ်လၢအဝဲန့ၣ် embassy rule နီၤ, စံးတၢ်န့ၣ် ကၠီၣ်တဲာ်ဘၣ်မူဘၣ်ဒါ embassy မ့ၢ်နီၤ, မီၢ်သီ rule လၢအိၣ်ဝဲဒၣ်လၢထံကီၢ်ဖဲန့ၣ်နီၤ, ဘျီဒ်န့ၣ် တဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်တဝဲန့ၣ်နီၤ, မ့ၢ်တဟ့ၣ်ဝဲဒၣ်ဒ်သိး confirmation နီၤ, မ့ၢ်တပာ်ဂၢၢ်ပာ်ကျၢၤဝဲဒၣ်ဘၣ်န့ၣ်နီၤ, အဝဲန့ၣ် အဝဲတနာ်ဝဲဒံးဘၣ်နီၤ, အဝဲတနာ်ဝဲဒံးဘၣ်နီၤ. တကးဒံးဘၣ်န့ၣ်နီၤ တဲဒၣ် hello န့ၣ် အမ့ၢ်ဒၣ်ပှၤတဂၤလၢ အိၣ်မူဝဲဒၣ်သူၣ်ဖှံသးညီလီၤနီၤ. အဃိသတးန့ၣ် အဃုစ့လၢကသ့န့ၢ်အဖံအဟံၣ်န့ၣ်နီၤ, အကမၤသံလီၤသးန့ၣ် နနာ်ဝဲဒၣ်တသ့ဘၣ်နီၤ. ဒီးအဝဲအနီၢ်စ့ၢ်ကီးန့ၣ်နီၤ လူၤဃုသ့ၣ်ညါ လူၤသံကွၢ်ဝဲဒၣ်လၢ Facebook page လၢအမံၤဒိၣ်သ့ၣ်တဖၣ်နီၤ, ဘျီဒ်န့ၣ် အဝဲန့ၣ် ပှၤနီၢ် တဲဝဲဒၣ်လၢဒ်သိးလၢ အတတူၢ်ဘၣ်ဝဲဒၣ်လၢအတၢ်တသံဘၣ်လီၤမ့ၢ်နီၤ. နာ်က့ယဆိကမိၣ်န့ၣ်နီၤ, hello ဒ့မုၢ်နလီၤမၢ်ပံတထံၣ်နၤဖးယံာ်လံ, နာ်က့ယဆိကမိၣ်နီၤ, အဝဲန့ၣ် အသံဒၣ်ဃီနီၤ, အသံဒၣ်ခီစ့ၢ် နမ့ၢ်ပဆၢသံဘၣ်နီၤ, နာ်က့ Georgia ပလံးတဝဲမ့ၢ်တဲဒုးကမ့ၢ်လီၤမ့ၢ်နီၤ. ဒီးလၢ Georgia ထံကီၢ်န့ၣ်ယါ, ပှၤလဲၤဟးန့ၣ် တၢ်ကဲထီၣ်ကအံၤအိၣ်ဝဲဒၣ် အလီၤဂာ်လိာ်သးအိၣ်မ့ၢ်နီၤ. နာ်က့ယသံကွၢ်ပှၤလၢအလဲၤဟးညီနုၢ်န့ၣ် အတဲဝဲဒၣ် ထံကီၢ်တဘ့ၣ်န့ၣ် အ safe လီၤနီၤ. အဃိန့ၣ်လၢအဝဲန့ၣ် July လါ July 29 သီနီၤ, လၢဟါလီၤခီ 9 နၣ်ရံၣ် မံးနံး 50 ဖဲန့ၣ်တဝဲန့ၣ်နီၤ, လၢ Clemson အဝဲန့ၣ်ကီၢ်ရ့ၣ်နီၤ, စိဒဲဝ့ၢ်ဖဲန့ၣ်တဝဲန့ၣ်နီၤ, ပှၤထၢတၢ်ကစီၣ်သ့ၣ်တဖၣ်နီၤ ဟဲဝဲဒၣ်လၢအဝဲအိၣ်ဝဲဒၣ်တၢ်လီၢ်ဟံၣ်နီၤ, ဒီးသံကွၢ်သံဒိတၢ်မ့ၢ်နီၤ လၢကထၢဝဲဒၣ်တၢ်ကစီၣ်အယဲၢ်နီၤ, မ့မ့ၢ်ဒၣ်လၢ Georgia ထံကီၢ်နီၤ လၢ social media ဖီခိၣ်န့ၣ်နီၤ, အဝဲ ပှၤပာ်လီၤဝဲဒၣ်လၢအဝဲသံအိၣ်နီၤ, နာ်က့အဟံၣ်ဖိဃီဖိအီၤဒ်န့ၣ်နီၤ တူၢ်လိာ်ဝဲဒၣ်တသ့ဘၣ်နီၤ, တူၢ်လိာ်ဝဲဒၣ်တသ့ဘၣ်နီၤ, ဒီးအဝဲန့ၣ် အဖှါတဝဲ အဝဲအဖှါဝဲလၢအဖံတဝဲန့ၣ်နီၤ တဲဒၣ်လၢ ခဲအံၤန့ၣ် အဝဲနာ်ဒ်လီၤ အလံၤခွါန့ၣ် အမူဒ်လီၤနီၤ, ဘျီဃ့ဝဲဒၣ်တၢ်မၤစၢၤလၢပှၤဘၣ်မူဘၣ်ဒါသ့ၣ်တဖၣ် ကဃုစၢၤဝဲဒၣ်ဒီးကမၤစၢၤဝဲဒၣ်ဒ်သိးလၢ ကဟဲက့ၤဘၣ်ဝဲဒၣ်ဟံၣ်ဂ့ၤဂ့ၤဘၣ်ဘၣ်နီၤ, ဘျီဒ်န့ၣ်နီၤ တဲဒၣ်လၢလံၤခွါတဝဲန့ၣ်နီၤ မ့ၢ်နၢ်ဟူဝဲဒၣ်တၢ်ကစီၣ်ဝဲအံၤန့ၣ်နီၤ အဲၣ်ဒိးဝဲဒၣ်လၢ အကဟဲက့ၤဝဲဒၣ်လၢဟံၣ်တဝဲ အဆိအချ့တဝဲနီၤ, နာ်က့ပှၤတဲလၢအသံ နာ်က့ပတထံၣ်တၢ်ဂီၤသ့ၣ်မတၤသ့ၣ်နီတမံၤဘၣ်, နာ်က့ဘၣ်ဘျီခီန့ၣ် ပှၤသံန့ၣ် အသံဒ်လဲၣ်ဒ်လဲၣ် တမ့ၢ်လၢပလံးကပာ်လီၤဝဲဒၣ်ဘၣ်မ့ၢ်ဧါနီၤ. မ့ၢ်ဧါ, really? You can watch my live stream? What happened? That sucks နီၤ. တၢ်ဘျုးနီၤ, တၢ်ဘျုး, ယလဲၤပှ့ၤဝဲဒၣ်လၢအခိနီၤ. Okay. ဒီးအဖံတဝဲန့ၣ်နီၤ, အဖံတဝဲန့ၣ် နာ်ဝဲဒၣ်လၢအတၢ်န့ၣ်တသံဘၣ်နီၤ, တၢ်အံၤကီက့ၤနီၤ, ဒီးအဝဲန့ၣ် ဃုာ်ဒီးအမုၢ်ဂၤသ့ၣ်မ့ၢ်နီၤ, ဃ့ထီၣ်ဝဲဒၣ်လၢပှၤကမၤစၢၤဝဲဒၣ်အီၤနီၤ. အဃိန့ၣ် တၢ်ကစီၣ်လၢအရၤလီၤသးလၢ social media အပူၤန့ၣ်န့ၣ် အဝဲသ့ၣ်တဲဝဲဒၣ်လၢ အတတူၢ်လိာ်ဝဲဒၣ်ဘၣ်နီၤ. ပှၤတဂၤလၢအသူၣ်ဖှံသးညီဒီး အဒုၣ်အဒါတအိၣ်ဘၣ်န့ၣ်နီၤ တမ့ၢ်လၢအကမၤသံလီၤကြီအသးကန့ၣ်ဘၣ်နီၤ. ဒီးအဖံတဝဲန့ၣ်နီၤ အဖံတဝဲန့ၣ်နီၤ အဝဲ တနာ်ဝဲဒၣ်ဘၣ်နီၤ လၢအလံၤခွါနီၤသံနီၤ. ဒီးအဝဲအမုၢ်ဂၤစ့ၢ်ကီးနီၤ အမုၢ်ဂၤစ့ၢ်ကီးလၢ အဝဲန့ၣ်အသးနံၣ်ဝဲဒၣ်နံၣ် 40 စ့ၢ်ကီးန့ၣ်နီၤ တဲဒၣ်လၢ ဟံၣ်ဖိဃီဖိတဝဲန့ၣ်နီၤ တနာ်ဝဲဒၣ်လၢ အဝဲန့ၣ် အဝဲသံဒံးဘၣ်နီၤ အဝဲသ့ၣ်လိၣ်ဘၣ်ဒၣ်ဒ်သိးတၢ်ဂီၤသ့ၣ်နီၤ ဘျီဒ်န့ၣ် အ passport သ့ၣ်နီၤ ကလိၣ်ဘၣ်ဒၣ်တၢ်အုၣ်ကီၤလီၤတံၢ်လီၤဆဲးယဲနီၤ. နီၢ်ဘၣ်ဘျီခီန့ၣ် ပှၤလီၤဂာ်လိာ်သးသ့ၣ်ကဲထီၣ်ကအိၣ်သ့နီၤ. နာ်က့ ယထံၣ်လၢတၢ်ကစီၣ်တဘျုးခါလၢန့ၣ် ပာ်ဖျါလၢအဝဲသံလီၤနီၤ. အဃိန့ၣ် အဝဲအဝဲၢ်နီတဝဲန့ၣ်နီၤ တဲဒၣ်လၢ အဟံၣ်ဖိဃီဖိတဝဲန့ၣ်နီၤ တပာ်ဂၢၢ်ပာ်ကျၢၤဝဲဒၣ်လၢအဝဲသံဘၣ်နီၤ. ဘၣ်မနုၤဃိလဲၣ်နီၤ တဲဒၣ်လၢ ပှၤဘၣ်မူဘၣ်ဒါသ့ၣ်မ့ၢ် confirm ဒၣ်အဝဲသ့ၣ်မး အဝဲသ့ၣ်ကနာ်ဝဲဒၣ်နီၤ. ဒီးနမ့ၢ်ဆိကမိၣ်န့ၣ် မ့ၢ်တဘိကျဲက့နီၤ ဘၣ်သးမံနီၤ, ဘၣ်သးမံနီၤ, မနၤကဲအံၤမံတန့ၢ်ဂ့ၤဘၣ်နီၤ. Okay. ဒီး နမ့ၢ်ကွၢ်ဒၣ်နီၤ ဖဲအံၤန့ၣ် ပှၤလၢအဝဲန့ၣ် The Tiger Page တဝဲန့ၣ် ကွဲးဝဲဒၣ်မ့ၢ်နီၤ, တဲဒၣ်လၢ Thai backpacker နီၤ, backpacker စံးတၢ်န့ၣ် ပှၤလၢအဝံထၢဖုချၢဒီးလဲၤတၢ်နီၤ, ဒီးအဝဲန့ၣ် မုၢ်မဆါတနံၤညါန့ၣ် backpacker အိၣ်ဒီဒူၣ်နီၤ, စံးတၢ်န့ၣ် ပှၤအါတက့ၢ်ပှၤလဲၤလၢထံကီၢ်တဘ့ၣ်တဘ့ၣ် ပှၤဟါကၢန့ၣ်ဆၢန့ၣ်နီၤ, အလဲၤတုၤထံကီၢ်ဒီဒူၣ်ဆၢန့ၣ် အဝဲသ့ၣ်တမၤလၢကျိၣ်စ့ဒီဒူၣ်ဒီထၢဘၣ်နီၤ, ဒ်သိးဝဲပမ့ၢ်လဲၤတဘျီန့ၣ် သၢမၢလွံၢ်မၢန့ၣ် ပလဲၤတဘ့ၣ်ခံဘ့ၣ်ပဟဲက့ၤအီၤန့ၣ်ဝံၤလီၤ. နာ်က့အဝဲသ့ၣ်န့ၣ် ဒ်သိးဟးဝဲဒၣ်တၢ်လီၢ်တၢ်ကျဲသ့ၣ်လၢ ကတုာ်အါနီၤ, စ့ကလၢာ်အစှၤကတၢၢ်တသ့ဖဲအသ့မ့ၢ်နီၤ, အဝဲသ့ၣ်ဟးလၢ backpack မ့ၢ်နီၤ, backpacker မ့ၢ်နီၤ, ပှၤကိးဝဲဒၣ်နီၤ. ဒီးတဲဝဲဒၣ်နီၤ, နမ့ၢ်ကွၢ်ဒၣ်န့ၣ်နီၤ, အါတက့ၢ်နီၤ, နကွၢ်ဒၣ် travel YouTube video သ့ၣ်န့ၣ်နီၤ, ပှၤလဲၤပှၤအိၣ်ဒီးပှၤ camera crew သ့ၣ်နီၤ, ပှၤငါ hotel သ့ၣ်နီၤ, မ့မ့ၢ်ဒၣ်လၢ hostel တဝဲန့ၣ်နီၤ, အဝဲလဲၤတၢ်တဂၤနီၤ, ဒီးထၢဖုချၢနီၤ, ဒီး budget န့ၣ်နီၤ, တနံၤတနံၤတဝဲန့ၣ် ပာ်လီၤဝဲဒၣ် budget န့ၣ်လၢ ကၠီၣ်တဲၣ်စ့န့ၣ်တမၢလီၤနီၤ, ကၠီၣ်တဲၣ်စ့တမၢန့ၣ်ဆံးအါလဲၣ်နီၤ, တနံၤန့ၣ် ကၠီၣ်တဲၣ်စ့တမၢန့ၣ် 100,000 baht to USD နီၤ, USD တမၢန့ၣ် ကမ့ၢ်ဝဲဒၣ်လၢစ့ dollar 30 မ့ၢ်နီၤ. အဃိန့ၣ် အဝဲပာ်လီၤဝဲဒၣ် budget မ့ၢ်နီၤ, လၢအလဲၤတၢ်က့ၤတၢ်လၢတနံၤအီၤ, လၢတနံၤတနံၤလၢအလဲၤအိၣ်လၢတၢ်လီၢ်တၢ်ကျဲသ့ၣ်မ့ၢ်နီၤ. အဃိန့ၣ် အဝဲတဝဲန့ၣ်နီၤ သူၣ်ထီၣ်ဝဲဒၣ် အပှၤကမျၢၢ်န့ၣ်ဒီဒူၣ်နီၤ, Facebook န့ၣ် ပှၤ follow 2500 ကကွဲၢ်နီၤ, လၢ YouTube န့ၣ် အ subscriber ဝဲဒၣ် 914,000 ညါနီၤ. အဃိန့ၣ် အဝဲလဲၤတုၤဝဲဒၣ်လၢ ထံကီၢ်အဘ့ၣ် 50 တဝဲနီၤ. အဃိန့ၣ် ပှၤတဂၤဝဲအံၤန့ၣ်နီၤ အခါဆူညါအိၣ်ဒီဒူၣ်မ့ၢ်နီၤ, အခါဆူညါအိၣ်ဒီဒူၣ်အဃိန့ၣ် တၢ်ကဲထီၣ်သးလၢအဝဲဘၣ်သံဝဲဒ်အံၤန့ၣ်နီၤ, ယဆိကမိၣ်န့ၣ် တမ့ၢ်တၢ်သံဝဲအံၤ တမ့ၢ်တၢ်သံယိယိဘၣ်. သုဝဲသုဆိကမိၣ်ဒ်လဲၣ်နီၤ, ယတဆိကမိၣ်လၢပှၤတဂၤအံၤန့ၣ် အမၤသံလိာ်သးနီတစဲးဘၣ်နီၤ. ဘၣ်မနုၤဃိလဲၣ် ဒ်သိးယတဲလီၤနီၤ, ပှၤတဂၤလၢအသူၣ်ဖှံသးညီလၢ အဟးလၢထံကီၢ်တဘ့ၣ်တဘ့ၣ်လၢအဝဲန့ၣ် အကလဲၤမၤသံလိာ်သးကန့ၣ်န့ၣ်နီၤ တအိၣ်ဘၣ်နီၤ. ယဆိကမိၣ်သးန့ၣ် တၢ်ဂ့ၢ်တၢ်ကျိၤန့ၣ် ကဘၣ်အိၣ်ဝဲဒၣ်လီၤ, ကဘၣ်အိၣ်ဝဲဒၣ်လီၤတံၢ်လီၤနီၤ. Okay, ဆူညါတခါနီၤ, ဆူညါတခါန့ၣ် Okay, မံခ့သပှၢ်တၢၢ်လီၤနီၤ. ဆူညါတခါန့ၣ် ပှၤ Russia ဒီပုၢ်ဝဲၢ်ခံဂၤဒၣ်ဝဲ ဟးလီၤမၢ်စ့ၢ်ကီးဝဲဒၣ်လၢကၠီၣ်တဲၣ်ကီၢ်လၢ Chonburi တၢ်လီၢ်ဖဲန့ၣ်ဒၣ်ဝဲ, ဒီးပှၤထံၣ်က့ၤဝဲဒၣ်လၢ အ cycle ဒၣ်ဝဲန့ၣ် ပှၤခူၣ်လီၤဝဲဒၣ်တၢ်နီၤ. အဃိန့ၣ်နီၤ ခဲအံၤဒၣ်ဝဲန့ၣ် ပှၤဂၤ 200 ဃၣ်ဃၣ်ဒၣ်ဝဲန့ၣ်နီၤ ဃုဝဲဒၣ်အဝဲသ့ၣ်နီၤ. ဒီးအဝဲန့ၣ် Mekong News နီၤ တၢ်ကစီၣ်ဝဲပာ်ဖျါထီၣ်ဝဲဒၣ်နီၤ လၢကၠီၣ်တဲၣ်ကီၢ် Chonburi ဖဲန့ၣ်ဒၣ်ဝဲန့ၣ်နီၤ Russia ဒီပုၢ်ဝဲၢ်ခံဂၤဒၣ်ဝဲန့ၣ်နီၤ အဟးလီၤမၢ်ဝဲဒၣ်နီၤ. ဘျီန့ၣ်အ cycle ဒၣ်ဝဲန့ၣ် ဘၣ်တၢ်ထံၣ်ဝဲဒၣ်လၢဒ်သိး ဘၣ်တၢ်ခူၣ်လီၤဝဲဒၣ်အ cycle နီၤ, ဒ်သိးတၢ်ဖျိးလီၤဝဲဒၣ်အ cycle တက့တက့ ဒ်သိးကွၢ်လၢအဖျိးလီၤန့ၢ်ဝဲဆၢနီၤ. ဘျီဒ်န့ၣ် တၢ်ထံၣ်ဝဲဒၣ်လၢပှၤခူၣ်လီၤဝဲဒၣ်နီၤ အ cycle ဒၣ်ဝဲ လၢ July 29 သီအနံၤဒဝဲန့ၣ်နီၤ ပလဲၤဒီးလီၢ်ကဝီၤပှၤဘၣ်မူဘၣ်ဒါ ဃုာ်ဒီး rescue ဝဲနီၤ ကယ်ဆယ်ရေးမ့ၢ်နီၤ ပှၤမၤစၢၤဒၣ် 200 ဒဝဲန့ၣ်နီၤ အဝဲသ့ၣ်ဟးဃုဝဲဒၣ်နီၤ လၢ Chonburi သ့ၣ်သီ area နီၤ လၢပှၢ်တၢ်လီၢ်ပူၤကန့ၣ်နီၤ တၢ်လီၢ်ဝါဝါန့ၣ်လီၤနီၤ အဝဲသ့ၣ်ဟးဃုဝဲဒၣ်နီၤ. ဒီးပှၤခံဂၤအံၤန့ၣ်နီၤ အတဲဝဲဒၣ်လၢ အသးနံၣ်ဝဲဒၣ် 22 နံၣ်လၢအမံၤမ့ၢ် Diana Nazimova ဒီးအဝဲန့ၣ် 17 နံၣ်လၢအမ့ၢ်ဝဲဒၣ် Roma Nazimova နီၤ. 22 နံၣ်ဂၤန့ၣ် ကဲဝဲဒၣ်အပိာ်မုၣ် ကဲဝဲဒၣ်အဝဲၢ်နီၤမ့ၢ်နီၤ. ဒီး 17 နံၣ်ဂၤန့ၣ် ကဲဝဲဒၣ်အပုၢ်ဒ့ခွါနီၤ. တဲဒၣ်လၢလါ July 28 သီအနံၤ ဂီၤခီ 4 နၣ်ရံၣ်ဖဲန့ၣ်န့ၣ် အဝဲသ့ၣ်ဟးလီၤမၢ်ဝဲဒၣ်န့ၣ်နီၤ ဘၣ်တၢ်လဲၤပာ်ဖျါထီၣ်ဝဲဒၣ်လၢ ပလံးရူဒၣ်ဝဲနီၤ. ဘျီဒ်န့ၣ် အမိၢ်တဝဲန့ၣ် တဲဝဲဒၣ်လၢ ဘၣ်ယိၣ်ဝဲဒၣ်လၢအဖိသ့ၣ်တဖၣ်နီၤ ကဘၣ်တၢ်ကီတၢ်ခဲန့ၣ် လဲၤတီထီၣ်ဝဲဒၣ်လၢအဝဲန့ၣ် ပလံးရူဒၣ်ဝဲနီၤ. အဝဲသ့ၣ်ခံဂၤန့ၣ် ဟးဒၢးဝဲဒၣ် Honda နီၤ ADV 150 နီၤ လၢအဖျါဝဲဒၣ်ဃၣ်ဃၣ်နီၤ ဟးထီၣ်ဝဲဒၣ်နီၤ. ဝံၤအလီၢ်ခံန့ၣ် တဲဝဲဒၣ်လၢ တၢ်ဆဲးကျၢလီၤမၢ်နီၤ ပှၤဆဲးကျၢတဟူးလၢၤဘၣ်အဃိန့ၣ် အမိၢ်ပၢ်ဘၣ်ယိၣ်ဝဲဒၣ်တၢ်နီၤ. ဒီးတဲဝဲဒၣ်လၢပှၤ အဝဲသ့ၣ်န့ၣ် လဲၤအိၣ်ဝဲဒၣ်လၢယိၤကီၢ်ဖးယံာ်လံနီၤ. တဲဒၣ်လၢအဝဲန့ၣ် Diana ဒီး Roma အီၤဒ်န့ၣ် လၢ 2021 ဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်လဲၤအိၣ်ဝဲဒၣ်လၢ Pattaya ဝ့ၢ်ဖဲန့ၣ်နီၤ လဲၤထီၣ်ဝဲဒၣ်ကၠိဖဲန့ၣ်စ့ၢ်ကီးနီၤ. ဒီးလၢအဝဲန့ၣ် မုၢ်သၢနံၤဒၣ်ဝဲန့ၣ်နီၤ လၢ ဘါလမိ မြို့နယ် မ့ၢ်နီၤ ဝ့ၢ်ဖဲန့ၣ် ဃ့ယၤသဝီဖဲန့ၣ်ဒၣ်ဝဲန့ၣ်နီၤ အဝဲဒီပုၢ်ဝဲၢ်ခံဂၤန့ၣ်နီၤ ပှၤထံၣ်န့ၢ်က့ၤဝဲဒၣ်အ cycle ဒၣ်ဝဲန့ၣ် ခူၣ်လီၤသးနီၤ. အဃိန့ၣ် အဝဲန့ၣ် ဖဲလၢပှၤဃိထံသ့ၣ်ညါဝဲဒၣ်တၢ်ဆၢကတီၢ်ဒၣ်ဝဲန့ၣ်နီၤ ပှၤတဲဝဲဒၣ်လၢ ထံၣ်ပှၤလဲၤဝဲဒၣ်လၢ ပှၤခူၣ်လီၤဝဲဒၣ်အဝဲသ့ၣ်အ cycle အလီၢ်န့ၣ်နီၤ ပလံးထံၣ်ဝဲဒၣ်ပှၤပိာ်ခွါလွံၢ်ဂၤဒၣ်ဝဲနီၤ အကၠီၣ်ဝဲဒၣ်တၢ်ဖိတၢ်လံၤလၢ ပှၤခူၣ်ဝဲဒၣ်တၢ်နီၤ. အဃိသတးန့ၣ် ခွံတလါလီၤမ့ၢ်ဒ်သိး ပှၤမၤတရီတပါမၤသံအဝဲသ့ၣ်ဧါနီၤ ဒီး ပှၤခူၣ်လီၤအ cycle ဒ်သိးပှၤကမၤလီၤဘံၣ်လီၤဘၢတၢ်နီၤ တဲတဘၣ်ဘၣ်မ့ၢ်နီၤ. တဲတဘၣ်ဘၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်အဝဲ ကၠီၣ်တဲာ်ကီၢ်နာ်က့သ့ၣ်န့ၣ်နီၤ တၢ်ကဲထီၣ်သးမ့ၢ်မ့ၢ်လီၤ တမ့ၢ်ထဲကၠီၣ်တဲာ်ကီၢ်ဘၣ်နီၤ နလဲၤလၢထံကီၢ်ဖဲလဲၣ်ဖဲလဲၣ် ပှၤတဲလၢအဝဲန့ၣ် တၢ်ဘံၣ်တၢ်ဘၢအိၣ်ထဲလဲၣ်ထဲလဲၣ်န့ၣ် နဘၣ်ပလီၢ်သးလီၤမ့ၢ်နီၤ. အဃိန့ၣ် အဝဲန့ၣ် တၢ်ကဲထီၣ်သးနီၤ တနံၤညါအံၤနီၤ လီၤဆီဒၣ်တၢ်လၢ ပှၤကၠီၣ်တဲာ်ခွါတဂၤအံၤလီၤမၢ်နီၤ. နာ်က့ မုၢ်ကၢၢ်န့ၣ် ယဖးဝဲဒၣ်တၢ်ကစီၣ်န့ၣ် တဲဒၣ်လၢပလံးမၤဝဲဒၣ် autopsy လံနာ်က့သ့ၣ်န့ၣ် အဆၢတဟဲထီၣ်ဒံးဘၣ်နီၤ. တၢ်လၢ နခွဲးကွၢ်နမၤကွၢ်ပှၤညီန့ၣ် တံာ်တာ်လၢအသီအနွံဝံၤမးအဆၢကဟဲထီၣ်အဃိန့ၣ် ခဲမုၢ်ဆ့ၣ်န့ၣ် ပကခိးကွၢ်စးဝါနီၤ မ့ၢ် autopsy အဆၢကဟဲထီၣ်ဒ်လဲၣ်နီၤ. မ့ၢ်အဆၢကဟဲထီၣ်လၢ ကဟ့ၣ်ပှၤတၢ်စံးဆၢတမံၤမံၤအတဲတဘၣ်ဘၣ်နီၤ. အဟံၣ်ဖိဃီဖိဒ်သးကညီၤသပှၢ်တၢၢ်လီၤနီၤ အဖံသ့ၣ်အဒီပုၢ်ဝဲၢ်သ့ၣ်နီၤ အဝဲန့ၣ် ဟီၣ်ခိၣ်ချၢန့ၣ်ကအံၤလီၤနီၤ ပှၤလၢအနၢ်လိၤန့ၣ်ယါနီၤ ပှၤလၢအနၢ်လိၤန့ၣ်အသံဆိနီၤ ပှၤလၢအနၢ်က့ၣ်န့ၣ်အသံတသ့ဘၣ်. အဃိသတးန့ၣ် သုမ့ၢ်အဲၣ်ဒိးအိၣ်မူယံာ်ယံာ်န့ၣ် မၤနၢ်က့ၣ်သုသး okay နီၤ. သုမ့ၢ်နၢ်လိၤန့ၣ် ခွံတလါလီၤနီၤ. ပှၤနၢ်လိၤရှဲန့ၣ် အါတက့ၢ်ပှၤသံဆိနီၤ. ပှၤမ့ၢ် ပှၤလၢအနၢ်က့ၣ်ရှဲအီၤဒ်န့ၣ် လီၤဂာ်လၢအအိၣ်မူဘၣ်ယံာ်စဲးမ့ၢ်ဧါနီၤ. Okay နီၤ. ဒီးတနံၤညါအံၤတၢ်အဂၤလၢအဟူထီၣ်သးလီၤန့ၣ်နီၤ ပှၤလၢအအိၣ်လၢ Minnesota သ့ၣ်တဖၣ်အိၣ်ပှဲၤဂၤလဲၣ်နီၤ. ပှၤလၢအအိၣ်လၢ Minnesota န့ၣ်နီၤ တၢ်ကစီၣ်အဂၤလၢအဟူထီၣ်သးလီၤန့ၣ်ဧါ Minnesota Saint Paul ဝ့ၢ် အဝ့ၢ်ခိၣ် mayor တဝဲန့ၣ်နီၤ အမံၤဟူထီၣ်သးလီၤဝဲဒၣ်ခံဘျီတဘျီလံလၢဘၣ်တၢ်လိာ်ကွီၢ်ဝဲဒၣ်လၢ အဆှၢဝဲဒၣ် message နီၤ လၢအတဘၣ်ဘျိးဘၣ်ဒါသ့ၣ်တဖၣ်လၢပှၤလၢအမၤသကိးတၢ်အိၣ်နီၤ. အဃိန့ၣ် Saint Paul ဝ့ၢ်ပလံးအခိၣ်ဒၣ်လဲာ်န့ၣ်နီၤ တီထီၣ်ဝဲဒၣ်နီၤ report နီၤ file ဝဲဒၣ် complaint နီၤ ပာ်ဖျါထီၣ်ဝဲဒၣ်တၢ်ဝဲန့ၣ် တၢ်တမုာ်တလၤဝဲအံၤနီၤ. အဃိန့ၣ် ခဲအံၤတဝဲန့ၣ် mayor တဂၤန့ၣ် ပှၤကဃိထံသ့ၣ်ညါအဂ့ၢ်နီၤ. အဃိန့ၣ် mayor တဂၤအံၤန့ၣ် တဲတဘၣ်ဘၣ် သုကးတသ့ၣ်ညါဘၣ်နီၤ. ယထံၣ်အီၤန့ၣ် ယကွၢ်န့ၣ် အမဲာ်သးနါသးန့ၣ် aura အဝဲန့ၣ် aura တအိၣ်ဘၣ်နီၤ. တၢ်လၢ aura န့ၣ်မ့ၢ်နီၤ ဒ်သိးပှၤကညီတဂၤတဝဲန့ၣ်နီၤ ပှၤမ့ၢ်ထံၣ်အီၤန့ၣ်နီၤ အစံးတၢ်ကတိၤတၢ်အိၣ်ထီၣ်အိၣ်လီၤန့ၣ် ထုးန့ၢ်ပှၤသးယံာ်ဘၣ်သူၣ်ဘၣ်သးပှၤညီက့မ့ၢ်ဧါနီၤ. ဒ်သိးအါတက့ၢ်ပှၤသုထံဖိဒ်သိးသရၣ်ဒိၣ်တနီၤန့ၣ် အါဟီၣ်သရၣ်ဒၣ်ထံၣ်န့ၣ် နကနၣ်မုာ်မးကန့ၣ်စ့ၢ်မ့ၢ်နီၤ. အအိၣ်ဒီး aura မ့ၢ်နီၤ အမဲာ်သးကပီၤ နါသးကပီၤယါန့ၣ် နာ်က့ mayor တဂၤန့ၣ် အမဲာ်သးနါသးတဖျါလီၤဂာ်လၢအဝဲန့ၣ် အ aura အိၣ်နီတစဲးဘၣ်မ့ၢ်နီၤ. ဒ်သိး တဒိၣ်တၢ် ဒိၣ်တၢ်ဂ့ၤတမ့ၢ်ဘၣ်, တၢ်လၢ aura န့ၣ် တမ့ၢ်ပှၤဒိၣ်တၢ်ဂ့ၤဘၣ်, မ့ၢ်ဝဲဒၣ်ဒ်သိးပှၤတဂၤလၢနကွၢ်ထံၣ်အီၤန့ၣ် ထံၣ်န့ၢ်သူၣ်ထံၣ်န့ၢ်သးနီၤ, ဖျါအိၣ်ဒီးအယုၢ်အလၤကပီၤကန့ၣ် စးမ့ၢ်မ့ၢ်နီၤ. တဲဘၣ်ဘၣ်အဃိန့ၣ် အဝဲအမံၤထီၣ်ဝဲဒၣ်ခံဘျီတဘျီ, အမံၤထီၣ်ဝဲဒၣ်တၢတဘျီန့ၣ် တဲဒၣ်လၢဒ်သိး မ့ၢ်အသကိးမုၣ်တဂၤန့ၣ် ကဘၣ်ထွဲဒီးတၢ်ပိာ်ခွါတဂၤ, တၢ်ပိာ်ခွါန့ၣ် ပကိးလၢတၢ်ပိာ်ခွါတမ့ၢ်ပှၤဖိဒံဖိသၣ်ဘၣ်မ့ၢ်နီၤ, ပှၤဒိးတုၤခိၣ်ပှဲၤလီၤ လၢအကဲ Democrat Party လီၤလၢအဝဲန့ၣ် Woodbury ဖဲန့ၣ်နီၤ, ဒီးလီၤဂာ်လၢပှၤတဂၤန့ၣ် အမါအိၣ်မ့ၢ်နီၤ, ဒီးလီၤဂာ်လၢ mayor တဂၤန့ၣ် တဲကတဲဝဲဒၣ်အဂ့ၢ်အကျိၤကန့ၣ်ယဲနီၤ, ကတဲဆၢခိၣ်ဆၢခွဲးဒီး ပှၤတဂၤန့ၣ် report ထီၣ်တဘျီက့နီၤ, အခဲအံၤကဒီးတဘျီလၢပလဲၤခိၣ်ဒၣ်လဲာ် report ထီၣ်အဃိန့ၣ် ပကခိးကွၢ်ဝဲဒၣ်မ့ၢ်နီၤ, ဒ်သိးအဝဲန့ၣ် တၢ်စံးဆၢသ့ၣ်ကဟဲဝဲဒၣ်ဒ်လဲၣ်. Okay, က့ တၢ်ဘျုးကိးဂၤဒဲးလီၤနီၤ, ဒီပုၢ်ဝဲၢ်သ့ၣ်နီၤ, တဟါညါအံၤဒုးကမ့ၢ်ဒၣ်ပှဲၤအံၤလီၤနီၤ, တၢ်ဘျုးလၢသုဟဲထီၣ်ဒိကနၣ်ဝဲဒၣ် live streaming နီၤ, အဝဲန့ၣ် ဆၢမုၢ်လၢ်ဝဲဒၣ်လၢသုဝဲကိးဂၤဒဲး ကမံဘၣ်ဝဲဒၣ် မုာ်မုာ်ခုၣ်ခုၣ်နီၤ, နၤလၢအဂ့ၤကိးဂၤဒဲးလီၤနီၤ, ပထံၣ်လိာ်သးလၢခဲမုၢ်ဆ့ၣ်, okay, bye bye, see you guys tomorrow, okay. ကဲ ဒီပုၢ်ဝဲၢ်သ့ၣ်နီၤ, ကဲ ပထံၣ်လိာ်သးလၢခဲမုၢ်ဆ့ၣ်နီၤ, တၢ်ဘျုးကိးဂၤဒဲးနီၤ, ဒီပုၢ်ဝဲၢ်လၢအကွၢ်လၢ YouTube သ့ၣ်တဖၣ်စ့ၢ်ကီးနီၤ, တၢ်ဘျုးလီၤနီၤ, ပထံၣ်လိာ်သးခဲမုၢ်ဆ့ၣ် နၤလၢအဂ့ၤ.